ဖုယီၤ, ကလဲၤဘါယွၤလီၤ. ဖုယီၤလဲၤပှ့ၤန့ၢ်အခီၣ်ဖံးခိၣ်တဂီၤညါအံၤ, အဝဲဘှီးဒီးလၢယဟီဒီး, အမူၤတဘျုး, ယခီၣ်ဖံးအဘျုးဘျ့မုၢ်, ဘါခီၣ်နီၣ်တကဲဧါတဂၤ, အခါဃၢၤသ့ဃၢၤလၢာ်လံဒီး, ခီၣ်ဖံးဂၤသၢမနုၤသ့ဃၢၤဒီး မူၤတဘျုးဒီး ဒၢးပှၤန့ၣ် စဲးကဲးခံဒီး တဲဝဲလၢနီၢ်စဲးကဲးကလံၤဘၣ်မူၤဘှီး, တၢ်ပျုၢ်, တဂီၤညါအံၤ ဖုယီၤခီၣ်ဖံးသီက့ၤလီၤ, တပှၢ် 20 ညါ, မ့မ့ၢ်လၢပှၤကီၢ်ချၢဒၢးဟီဒုး လၢလွံၢ်ပှၢ်ယဲၢ်ပီၤ, ဝဲဒုးဒၢးတၢ်ခါအံၤလီၤ. အဘၣ်နၤနီၤ, ကနၤလၢ သရၣ်ဒိၣ်တဲဝဲမနၤနၢ်ဟူယၤ, အဝဲ ပှၤကညီန့ၣ် ကဘၣ်ဟးကိးစကၤဝၤညီ, လၢပယီၤတဂၤသီလၢစကၤဝၤညီ, ပယီၤပှၤသီစကၤဝၤညီ, ပှၤကညီဖိတၢ်တသီလၢ နီၢ်ချုးဘၣ်စဲးကလံၤ အီလၢအဖီခိၣ်, ဝဲပူၤ, ကဟဲက့ၤကျဲလၢခွါ, ကနၣ်ဃုတဂ့ၤ, ဟိ, တမၤယၤ, ဘၣ်ဟးတုၤဝဲ, တၢ်ပ့ၤကဒါ မ့ၢ်ပာ်မ့ၢ်မး, ကဲ မ့ၢ်ပာ်, မ့ၢ်ပာ်မ့ၢ်မး, မ့ၢ်ပာ်, မ့ၢ်ပာ်ဒီး, မ့ၢ်ပာ်နီၤ, ဝဲယိၤ, အခီနီၤလဲၣ် အခီနီၤ, အဘၣ်မ့ၢ်တဘၣ်ယၤဘၣ်ပိၢ်ဒီး အမဲာ်သၣ်, ဝဲယိၤ, ဝဲဖုယီၤ, အလီၤဂာ် အနီၢ်ယၤ နီၢ်စတၢ်ယၤ, ဘၣ်ဒိး, ဝံၤဒီးဖိသၣ်ဒီးမိၢ်ဖုကုၢ်, ဝဲကွံာ်ဒီးမီၤ, တူတူဝဲဘျးဝဲဒီးကလဲၣ်, တူတူဝဲဘျးဒီးတူမီၤဒ်အတၢ်ညီၤလီၤ တလိၣ်ကွံာ်ဝဲဒ်မး အဝဲမၤဖးတနါန့ၣ် တူတူဝဲကဝဲကွံာ်ခါ, အမၤ လဲၤဖဲလဲၣ်န့ၣ်, ဝဲဟဲအီထံကျီဝဲဟံၣ်ကျဲမးမးလီၤ မီၤထူက့လၢန့ၣ် ဒိၣ်ဘၣ်ဖဲန့ၣ်က့ၤ နဘၣ်ဝဲဟံၣ်, နပာ်, အီထံကျီဒီးလံ, အမနုၤလီၤ, တၢ်တပှၤသ့ပာ်တဲ ပှၤဒိၣ်န့ၣ် မ့ၢ်တံၢ်ထီၣ်ယၤန့ၣ် အဝဲကယီၢ်ဘၣ်ပှၤတၢ်လီၢ်န့ၣ် ကွၢ်ကၠူၣ်ဒီး မ့ၢ်တံၢ်ထီၣ်ပူယီၢ်တသ့ဘၣ်, ဒ်လဲၣ်မုၢ်ကံၣ် မ့ၢ် ကီၢ်ဖဲခါခါန့ၣ်မး, ယဘၣ်မၤလၢအဘူးဝဲယဲ, လၢဝဲဆါအဘူးအိၣ်ယၤ, အိၣ်ယဘၣ်မၤလၢအဘူး, ဟါ, ကီၢ်ဖဲအဘူးဝဲတအိၣ်ယၤမနုၤ, ဝဲဘၣ်မၤကီၢ်ဖဲလီၤ ဘၣ်မံခ့မၤတ့ၢ်ဘၣ်ကဲကဲ, အဲကွဲ, ဘၣ်မၤကီၢ်ဖဲဘူးဧါလၢ အဲကွဲဧၢ. မၤယီယီဘၣ်, တၢ် ထီဒါလၢာ်, ထီဒါလၢာ်, ဘၣ်အိၣ်ဖျဲၣ်ဒီးယၤကီကီ အဲၣ်ထီဒါလၢာ်, တၢ်အံၤ, နသးပှၢ်လီၤ, နသးမ့ၢ်ဘၣ်ယတၢၢ်လီၤနၤလၢကျဲ, ဘၣ်လီၤ သရၣ်ဖိကလဲၤလီၤ, ဖုယီၢ်မၤကွၢ်ဖုယီၢ်, ကၠီဖိဘၣ်ဆၢတၢ်ဘါ, မ့ၢ်ဆၢတၢ်ဘါယကလီၤန့ၢ်နၤ YouTube ကၢ်ဒီး အဝဲသရၣ်မၢ်ကူး, သရၣ်ဒိၣ်ဆၢတၢ်ဘါ, တဝံၤဒံးဧါတၢ်, တဝံၤဒံးဧါ, နမူတဘျုးန့ၣ် နကအီၣ်ဒံးတဘျုးဒံး, အမူန့ၣ်ယၤတဘျုးပရၤဖဲမုၢ်ကီး, ယလဲၤထီၣ်ပှ့ၤန့ၢ်အခီၣ်ဖံးတခိၣ်ယၤ, ဆိကမိၣ်ဒၣ်ဒီးအခီၣ်န့ၣ်ဘၣ်ပိာ်, ယတဲန့ၢ်အီၤ ခရံာ်အိၣ်ဖျဲၣ်တၢ်ဟ့ၣ်နၤ, ဟးက့ၤလၢကျဲ ယမၤတပ့ၢ်လၢၤဘၣ်, ဘျုးတမီဖီခိၣ်, ယဘၣ်သးဘှီးဘၣ်မၤတပ့ၢ်လၢၤဘၣ် ဘှီးလီၤဝဲနၤ ဆ့ကညီနဘၣ်လဲဝဲဒီး ဆ့ကညီတဖျၢၣ်ခံထီၣ်ခီၣ်ကၠီ, ယစဲးကဲးအထၢၣ်အိၣ်ခံဖျၢၣ်ယၤလီၤက့ၤ, အဝဲတဖျၢၣ်ဒုးမၤဘၣ်ဘၣ်အၢသ့, ဘၣ်ဝဲဒၣ်လဲၤပလီၢ် ဝဲခွါ, ဝဲခွါ အဟဲဟံးအီၣ်တဲသၣ်, ဟဲလၢဆီမိၢ်, ဟဲလၢဆီ, ပှၤဘ့ၣ်လီၤလံဧါ, လဲၤဘါယွၤလီၤ, လဲၤဘါယွၤလီၤ, ဖဲလဲၣ်အတၢ်တ့ၢ်, တခိၣ်ဃီမ့ၢ်ဧါ, နကမူဒီး မၤတၢ်တဂ့ၤ, မူဧါ, ဘၣ်ဖျၢၣ်မူလီၤ, ဆူချ့မိၢ်ဒိၣ်တၢ်ဂ့ၤမးန့ၣ် ဆူချ့မိၢ်, ဆူချ့မိၢ်ဒိၣ်တၢ်ဂ့ၤမးန့ၣ်, ဆူချ့ဒၣ်လဲာ်အိၣ်လၢ, ဆူချ့ဒၣ်လဲာ်အိၣ်ဖဲလဲၣ်, ဒီးမ့ၢ်ဆူချ့မိၢ်, သ့ၣ်ညါသ့ၣ်ညါလၢညါအိၣ်ဖဲလဲၣ်, ဆူချ့ပၢ်န့ၣ်, ဒီးတလူၢ်ထံလံဧါ, လဲၤထီၣ်ယၤ, ဘၣ်, ဘၣ်, မိၢ်ကံတက့ၢ်, မိၢ်ကံ, မိၢ်ကံ အခိၣ်လၢ်ခံဆါလီၤလၢမနုၤန့ၣ် တဝဲဘၣ်, ကလဲၤဘါယွၤန့ၣ် ကွၢ်ပူၤန့ၣ် ဒီးတၢ်န့ၣ်, အံၤနအ့ၣ်န့ၢ်အံၤ, အံၤနအ့ၣ်န့ၢ်အံၤ, ပ့ၤနစဲးဘါနၤ ပ့ၤနစဲးဘါနၤ, ခဲကနမူဒါမၤစဲးဖိဘၣ်လီၤ, ညါသိးန့ၣ်တမူဘၣ် လၢသတးန့ၣ်မူ, ညါသိးန့ၣ်တမူဘၣ်, ဘၣ်မၤယၤ, ဘၣ်ပ့ၤတံၢ်ယၤဒ်နၤ, နၢ်ဟူအသးဒိ, အိၣ်နၤ ပှၤတနၤန့ၣ်ပတ့ၢ်သးဒီး, အါတလၢယၤန့ၣ်ဒီး, နကမူယကွၢ်ဒီးယၤသးတၢ်အံၤကဟးမူဧါလီၤ, တမူဘၣ်, တအီၣ်လၢမနၤဝံၤလံ, အကလဲၤဃုတၢ်တဲလီၤ, အမၤတၢ်တဲဒ် မၤန့ၢ်အီၤတၢ်တဲဒ် ကဟးမၤကြီဝဲတၢ်လီၤ, အဃုဝဲတူၢ်လံ အဃုဝဲတူၢ်ဝဲတၢ်လီၤ. တၢ်တၢ်ဒ်ပှၤမၤဘူးနၤ ဘူးနီၢ်ဂၤ, နီၢ်ဆိတိၢ်ဝဲယၤ, လံနၤဝဲ, ကလီၤ, တၢ်ဂဲၤန့ၣ် ယၤ, နထံၣ်ဘၣ်ဘျီနၤ, နထံၣ်ဘၣ်ဘျီယၤ, ကၠီညါဒီးကဒါတၢ်ဒီးလံသးဖီမုၣ်န့ၣ်, ကၠီညါဘၣ်တဲလၢနီၢ်ခိယၤ, ထံၣ်ဝဲလၢ ထံၣ်ဝဲလၢနီၢ်ကၠီညါန့ၣ်, နီၢ်သး, ထံၣ်လၢနီၢ်သးနီၢ်ခိဒုလၢန့ၣ်, နထံၣ်လၢ နကိးမဲာ်ယၤဒုးကွၢ်ဂ့ၤယၤလဲၣ်, ဒိၣ်တၢ်ဂ့ၤက့ဒီး, အမဲာ်ပီၤမ့ၢ်ဧါ, ဆံထၢၣ်ဖုလီၤ, ဆံထၢၣ်ထီဘၣ်ဆံထၢၣ်ဖု, ပှၤဘၣ်ယိၣ်ဖိ, ဘၣ်ယိၣ်ဖိကဘျါဒီးတူၢ်အံၤနၤ ပှၤဖီ, မၤတကဲယဖိတဒါဘၣ်ဒီးတူၢ်မီ, အိၣ်တနံၤဖိတဒါဘၣ်ဒီးတူၢ်မီဟီၣ်ကီၢ်ပသူဒီး, တဖှံဘၣ်ထူၣ်ပှဲၤထူလီၤ ကၠီပှၢ်ထူၣ်ပှဲၤထူဘၣ် တၢ်အံၤ ဟးဝံဆၢၣ်ဆူအီၤဒီး ဟးဝံတမုာ်ဘၣ်, ဟးတီၢ်န့ၢ်ဝဲ တၢ်အံၤကအီၣ်တမီတမီ ဘၣ်ကီဘၣ်ခဲမးတဘၣ် အီၣ်ဝဲလၢတဂ့ၤမး ယတဲ, တအီၣ်ဘၣ်ကိာ်ပူၤထံၣ်ဘီတဝဲ, တဘျုးဘၣ်မီမီ, ပှၤအီၣ် ယတဲနၤအီၣ်တဘျုးဘၣ်မီမီမူမး. တဒ်သိးဒီးနီၤ, အအံၤနဘၣ်ပာ်ခူသူၣ်အလီၢ်လၢန့ၣ်, ပ ပာ်သူဂၤလၢတၢ်ချၢတၢ်ခါ, ဒီးတူၢ်ဒီးမနုၤလဲၣ်ကီ, လဲၤကူၣ်ယၤဒီး ယီၢ်ယီၢ်လီၤဘၣ်, နယီၢ်လီၤဘၣ်, ဒီးဒုးခါန့ၣ်လဲၣ်, ပျီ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 , ပျီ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 , အိၣ်ဘှံးတချုးဘၣ်, လဲၤယၤဒိပှၢ်, ယကကၠီၣ်လီၤနၤဒ် ကျဲတဘိသီလီၤဝဲ, ဟဲထီၣ်လၢကျဲသီ ပယီၢ်ပှၤ, ဟဲအီၣ်ဝဲကီၣ်ဖဲတခွးဒီး ပှၤတဘျုးနမီဒီး ပှၤဆဲးယီၢ်န့ၣ် အကဲလီၤသးလီၤ အန့ၢ်ဘိးလဲၣ်, ဟဲထီၣ်ဝဲဟံၣ်ပူၤတတၢ်, ပှၤဘါယွၤ ပိာ်မုၣ်ကရၢဘါယွၤ, တၢ်တဂ့ၤ တၢ်လိၣ်အံၤတၢ်စူၤခါ ပှၤလဲၤကဒါလၢတၢ်မၤလိလီၢ်အံၤမး, အဝဲကပျံၤလဲၤလဲၤလီၤတၢ်လိၣ်, လဲၤလိၤလိၤဖဲန့ၣ်, လိၤလိၤတၢ်မၤလိလီၢ်လိၣ်မး, ကပျံၤလဲၤလဲၤလီၤခဲက, အဝဲတၢ်ခါန့ၣ်တအိၣ်လၢၤဒီး ဘံလၢမံၤတအိၣ်ဘၣ်, ဘၣ်ပှ့ၤမၤဘူၣ်လီၤလွံၢ်ထၢၣ်, လွံၢ်ထၢၣ်ဒုးလၢလီၤယၤတဝဲ ဘၣ်, ပီၢ် 20 ဘၣ်, အိၣ်ပီၢ် 50 အိၣ်ပီၢ် 30 ဘၣ်, မ့ၢ်ဧါ, လွံၢ်ထၢၣ်ဒုး, တမၢလၢမၤဘူၣ်လီၤ, ယကျဲဝဲမၤစၢၤယလီၤ, တနီၤနီၤ, ဒီးအိၣ်ဖှိၣ်ထုးတၢ်တနီၤ ကျီဘၣ်ဘၣ်လဲၣ်, ဘၣ်တ့က့ ငိၢ်ပမၤပတၢ်မး ခံကလီၢ်, ခံကလီၢ်သၢကလီၢ်ညါဒီး ကျဲမုၢ်ဖးဒိၣ်န့ၣ် ယတၢ်ဘါယွၤ, ကလံၤနၤ, တၢ်တဂၤန့ၣ်မနုၤဂၤလီၤ, လီၤလံ, နတၢ်မံဧါ. မၤတဂ့ၤတၢ်ဒီး နခိၣ်တၢ်ဃံဘျးဘျီလံ, ဟဲက့ၤလၢ, မၤလၢ, ပာ်ဖဲန့ၣ် တမ့ၢ်နတၢ်ဘၣ်န့ၣ် ဟဲက့ၤ, အလဲၤဟံးလၢပှၤတၢ်မံ မ့တမ့ၢ်နတၢ်ဘၣ်န့ၣ် လဲၤဖီၣ်တဂ့ၤ တၢ်မံ, ဖီၣ်လီၤနကစၢ်ခံပူၤ, တၢ်ပှၢ်ကဲနိပၢတၢ်လၢတဂီၤန့ၣ်, နခိၣ်လိၤတလိၤတြီၤဘၣ်, နခိၣ်တလိၤတြီၤဘၣ် တြီၤအိၣ်လံ, ပှၤမုၣ်ကရၢဘါယွၤ အဝဲသ့ၣ်ထုးထီၣ်ကဒါတၢ်ခါန့ၣ်မ့ၢ်, ကလဲၤသိထၣ်သါခါန့ၣ် ဖိသၣ်ထီၣ်ယီၢ်န့ၣ်, ထုးထီၣ်ကဒါဝဲ, ထးကူတၢ်လီၤမၢ်န့ၣ် အဝဲထးကူတၢ်ကၠီပှၢ်က့ၢ်ကၠီန့ၣ်ဝဲ, တဘၣ်, လၢ, နကတဲတၢ်တဂၤလဲၣ်. ဟၢ, တၢ်ဖိသၣ်ပှၢ်ဧၢ, မၤတဂ့ၤဂ့ၤ, နတၢ်မံအိၣ်တီၢ်, အိၣ်လၢကူၣ်ကွီၢ်တဖျၢၣ်, တၢ်မံလၢလါဖျၢၣ်အိၣ်တီၢ်, မ့ၢ်ဧါ. အဝဲယတၢ်န့ၣ်အဂီၤဂီၤလီၤ. နတၢ်လီၤ တၢ်ဘျုးနီၤ ယွၤဆိၣ်ဂ့ၤနၤ ထီဘိနီၤ အီၣ်မ့ၤအီထံဝံၤနီၤ. အအံၤနၤဒီးကၠီပှၢ်တ့ဒီးအံၤ, တမ့ၢ်ဘၣ်တၢ်ဝဲပပာ်တ့ၢ်ဂ့ၤ, တၢ်က့တၢ်ပှၤ, အဝဲဖုယီၢ်ခိၣ်အပူၤဖးန့ၢ်လီၤတၢ်ခါ, ဖးန့ၢ်န့ၣ် တဒ့ဒံးဘၣ်. အဝဲသးပှၢ်လၢထူအတၢ်ဖးထီတဘိန့ၣ် လၢနခါတံၢ်ဆီမဲတၢ်, လဲၤဆှၢထံနီၤ, တၢ်ဖးထီန့ၣ် တၢ်ဖးထီ, တၢ်ဖးထီန့ၣ် ကွံာ်တလါ, ဖးတရ့ဝဲ, တၢ်ခါမနုၤတၢ်, တၢ်ခါမနုၤတၢ်, ကုတလါ, တၢ်ဖိသးပှၢ်ကွၢ်ဝဲ, အံၤ အံၤ အိၣ် အံၤ အိၣ် အံၤ အံၤ အိၣ် အိၣ် အံၤ အိၣ် အီၣ်မးလၢၤဘၣ်, က့ၤကဟဲအသၢဘိနီၤ, အိၣ်ခိးဒံးမး ခွါမုၣ် နကလဲၤလၢ်, မ့ၢ်ယကလဲၤ အဝဲတဲမ့ၢ်ယကလဲၤ, ဟ့ၣ်က့မးဘိတဲ, ဃ့အဝဲပလၢ ဃ့အဝဲသၣ်ဆူၣ်လီၤယဲ, မၤလၢ တံၢ်တဲကတဲ, မ့ၢ်ထံဆါဝဲန့ၣ်မၤတဂ့ၤ, ကထီၣ်နၤဒ်ကံၢ်ပူၤကဲ, အဖိဆံးလၢ်ဘၣ်လၢ်ဘၣ်, ဟါလၢ ကဲလီၤလၢမုၢ်ဂီၤနၤက့ၤ, လၢမုၢ်ဂီၤ လဲၤဒီးစကဲးလၢပှၤကီၢ်ဘံၣ်ဒီးဟဲက့ၤ, ပှၤကဘၣ်ဝဲယၤနီၤတဲဝဲ, လၢလါဘၣ်လါဘၣ်, ပြောပေးပါဗျာ, ဖိဆံးလၢ်, ပြောပေး, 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 ဒိၣ်ဆံးန့ၣ်, လဲၤပှ့ၤန့ၢ်အခီပ့ၤမူၤအကတခိၣ်ဒီး, အဝဲဘှီးဒီးပာ်သ့ဝဲယၤဒ်အမူၤတဘျုးဟဲက့ၤလၢစဲးကဲးလိၤ, ယစဲးကဲးဖးဒိၣ်ခိၣ်န့ၣ် အထၢၣ်အိၣ်ခံဖျၢၣ်ယၤကပၤ, ဘၣ်အၢတဖျၢၣ် ယဘၣ်ထိးဒီးဘျၢလၢစဲးအီၤပှၤ ပုၢ်လီၤ, မ့ၢ်ပုၢ်ဒီးအယီၢ်ဒ့ကၢ်နပုၢ်ဒီးဒ်, ဘၣ်မၤပုၢ်နၤ, ထီၣ်လၢ ဖံဘၣ်ခိၣ်, ထီၣ်တဂ့ၤဧါ, ထီၣ်, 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 တမၤလၢ, တမၤလၢဒ်ဒုးလိဆီကွဲးဒံး, ဆီလိ, မမ လါဘၣ်လါဘၣ်, ပြောပေးပါဗျာ, ပြဲပါ, ယကန့ၣ်, ပှ့ၤသးန့ၣ် ပှၤကွဲးတချုးဒီး ဟိးကဲဒ်တမၤဘၣ်, နဝဲဒိမိၢ်လံ, မိၢ်သၣ် ယတငါ, နကပ့ၤ, ယသရၣ်တဂၤဒီး, မံနၤလံ, မံမးနၤလၢတံၤ, လီၤတီၤဝဲသ့ၣ်နီၤ, လီၤတီၤဝဲသ့ၣ် ယကွၢ်နၤ ကိးနံၤကိးနံၤကိးနံၤ, နဆါကဲလၢယၤဒီး, ကၢ်ကံဒီးသ့ၣ်ဒီးအိၣ်ဘှံးနၤနီၤတံၤဒီး, အဝဲန့ၣ်ဒုးဝံၤယၤဒ်ဝဲလၢဂီၤ, နဟဲထီၣ်ဘၣ်ယၤ, နတဟဲဘၣ်, မၤနၤဝဲယဟဲတချုးဘၣ်, ဆီၣ်သီ, ဆီၣ်သီမ့ၢ်ဝဲလၢကီၢ် 37 နမၤလၢဆီၣ်သီ, အီဘၣ်လၢန, ယကကနၣ်, မဟါကယမၢကီၢ် 37 မၤဆွ့ဆွ့ ကီၢ်တပၢ်တထီၣ်လၢၤဘၣ်တဂၤဒီး, Happy 37 ဘၣ်မၤယါန့ၣ်ဒ်, မၤဒီးလံဒဲး မၤဒီး လံ, မၤကသံတသွဲ, မၤဝဲဒံးခါ, လၢ ဘၣ်တၢ်ဒိၣ်ဟဲထီၣ်လံ, ဘၣ်တၢ်ဒိၣ်ဝဲလၢဘၣ်တၢ်ဒိၣ်ဒီး နဖိခွါ, ဝဲလၢက့ၤမုၢ်ဂၤဒိၣ်, ဝဲလၢက့ၤမုၢ်ဂၤဒိၣ်, နဖိခွါ, နဖိခွါအိၣ်လၢန့ၣ်, အိၣ်လၢန့ၣ် သရၣ်လုၢ်, အိၣ်ကွၢ်ထွဲလၢန့ၣ်, ကွၢ်ထွဲလၢန့ၣ်, ဝံၣ်ကသံၣ်အီၤဃုဖျၢၣ်ညါန့ၣ်, သံၣ်မနုၤလဲၣ်, တၢ်တ နဘၣ်ဟဲကဲဝဲ, နဘၣ်ဟဲအိၣ်ဖဲလီၤမမလီၤ, နဘၣ်ဟးပိာ်ကါကံခံမမ, အဝဲဘၣ်ဟးမမ, နဘၣ်, အဝဲယဲ, အဝဲဘၣ်ဟးမမယဲ, ဘၣ်ကဲဝဲလၢခိၣ်သဘျၢၣ်အဝဲ, အဝဲန့ၣ်, နဘၣ်နဟးပိာ်ခံသၢနကဲ, တပယၤသၢ, ဘၣ်လီၤ, ယိၤ, ပယီၤ, ယိၤ, ယိၤကစ့ၢ်မၤပျံၤမးလဲၣ်, ဘၣ်ဒီး, ဘၣ်ဒီး, ဘၣ်ဒီးဘၣ်ဆၢဒီး, အီၣ်တၢ်ဝဲန့ၣ်နယွဲၢ်ရဲၣ်အီၤတစ့ၢ်ဘၣ်, တယွဲၢ်တပှၢ်ဒံးဘၣ်, ဘၣ်ဘၣ်ဖဲလဲၣ်, တစ့ၢ်ဝဲဘၣ်, အညီ, အမ့မ့ၢ်ပှၤတဘ့ၣ်ခံဘ့ၣ်န့ၣ် အတစ့ၢ်ဝဲလၢၤဘၣ်, ဘၣ်မနုၤလဲၣ်န့ၣ်, ဘၣ်မနုၤလဲၣ်န့ၣ်, အဝဲသ့ၣ်ပာ်ဝဲလၢ အယိၤလဲၣ်လံ, ကလဲၣ်လံ, ကစၢ်ကျီ, ပှၤ, မုၣ်ကနီၤကွၢ်လၢဒိၣ်ဝဲဒၣ်ဂ့ၤဆါနၤ, တၢ်တဂ့ၤခဲလၢာ်လၢယဲ, မၤ, မၤ, ဟဲဟဲ, ဂီၤဒုးနကဘၣ်လီၤကွၢ်, ဟဲဟဲ, ဝံၤ, ကွဲးဝဲဒၣ်ထူၣ်မီၤ, ဖိသဒါ, လဲၤမၤပိာ်ဖုယီၢ်လီၤဒံးနီၤ, ယဲကပျံၤ, ကီၢ်သးဒီ, သရၣ်အိၣ်တၢ်ဖီခိၣ်သရၣ်မၤသီၣ်, မၤတၢ်ကိးကၢ်, အါတလၢတဂ့ၤနီၤ, ဘၣ်လၢစီၤဘံတီၤလၢတၢ်လဲၣ်တၢ်န့ၣ်, ဒိၣ်ဘၣ်ဒ်အယါက့ဘၣ် ဒိၣ်ဘၣ်ဒ်အဝံၤဘၣ်တၢ်ခါန့ၣ်, ဘၣ်လဲၤဒ့ကၢၤဝဲတၢ်ယီၤ, ကၠီတၢ်သးဝံၣ်အီၤ, ဘၣ်လဲၤဒ့ကၢၤဝဲတၢ်ယီၤ, ဒီတဂၤညါနၤ, အနဖိမုၣ်ဒၣ်အိၣ်ကၠိဖဲလဲၣ်တီၤလဲၣ်, အိၣ်ကၠိ, လၢစး, နဖိမုၣ်, ဘၣ်ဒီးလၢပၢ်လီၤ, ကဲကဲကဲ ကဲ ယကဘၣ်လဲၤဒ့တၢ်လီၤပှဲၤလီၤ, ဟါ, အ့ရံၤဒ့ဘ့အီၤ, အ့ရံၤဒ့, ပှၤဒ့တၢ်အိၣ်လံဒီး, ပှၤဒ့တၢ်, နလၢပှၤခီအံၤ, မၤ, မၤလၢပှၤကၠီနၤ, ဟဲဒၣ်ချံ, ဟဲလီၤချံလီၤ, ထံဒိၣ်ခဲအံၤ, ခါထံဒိၣ်လီၤ. နကဘၣ်ပိာ်လီၤဆ့ၣ်နီၤလၢ, နၤလၢ, သးပှၢ်ကဲနိၣ်, ဝဲသးပှၢ်ကဲနိၣ် နဘၣ်နၤအီၤ ခီဒိဘိ, တၢ်ဖိသးပှၢ်လၢနဘျးလဲၤ, တၢ်လဲၤတၢ်န့ၣ် လီၤဖျါနၤယၤ, အါကံတလၢလံဝဲ, ကိးကံတၢ်ဒီလီၤဖးလၢ, ကဒဲလၢ, ယတဲတဘီလီၤ တထံၣ်ဒီး ဘၣ်ယၤဖၢ မၤလီၤမၢ်ဆူၣ်တၢ်ခံတထံၣ်, မၤဒၣ်, မွဲယၤ, မွဲယၤ, ဘၣ်ဝဲယၤဘၣ်ဒၣ်, ယၤဘၣ်ဒီးယၤမီၤ. ကွၢ်ကိၢ်, ပှၤသးဝံၣ်တၢ်လီၤ, တၢ်ဧၢ, สวัสดีครับ สวัสดีครับ อาจารย์นะครับ อาจารย์นะครับ สวัสดีครับ สวัสดีครับ แล้วก็จุ๊บมาค่ะแหละ နနံၤမုာ်မး, နဘျးနဟီၣ်, တၢ်ကီတၢ်ခဲဘၣ်နၤလံဧါ. ဘျီလီၤ.